ကဲ ဝဲလၢဂ့ၤန့ၣ်လၢဂ့ၤ လၢဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးပာ်ဖျါသုတၢ်ကစီၣ်တစဲးဖိဒီးကနၤနၤ, တနံၤညါန့ၣ် လၢသုးက့ဃုတကပၤ လၢကၠဲၣ်ဒိၣ် အဝဲဒၣ်ပလ့ၤအရူမ့ၢ်နီၤ, ပလ့ၤအရူန့ၣ် တနံၤညါပသ့ၣ်ညါဘၣ်လၢ အဝဲဒၣ် သုးရ့ၣ် 18 အဝဲဒၣ်သုးဒ့တၢလၢလွံၢ် ဒီးဒီနၣ်အသုးကျိၤသ့ၣ်တဖၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်ထီၣ်အသး လဲၤထီၣ်ယါဝဲဒၣ်ဒုၣ်ဒါ ပလ့ၤစခန်းမ့ၢ်နီၤ, လဲၤတနံၤညါအံၤန့ၣ် ဖဲမနၤကၢၤမၤကၢၤန့ၣ် ပကတဲဖဲ မၤကၢၤ မုၢ်နၤခီ 9 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်မ့ၢ်နီၤ, အဝဲဒၣ်လဲၤထီၣ်သ့က့ၤဝဲဒၣ် ပယီၤသုး ပယီၤပလ့ၤမ့ၢ်နီၤ, လၢဘၣ်တၢ်တီၢ်ခိၣ်ရိၣ်မဲအီၤလၢ အဝဲဒၣ် မ့ၢ်အီၤလဲၣ်န့ၣ်မ့ၢ်နီၤ, အဝဲဒၣ် ပှၤလဲၤထီၣ်စဲက့ၤတၢ်လီၢ် ပလ့ၤတၢ်လီၢ်တတီၤန့ၣ် အိၣ်လၢကၠဲၣ်ဒိၣ်တကပၤန့ၣ်, ကဲန့ၣ် လဲၤထီၣ်သ့က့ၤဝဲဒၣ်ဘျီဒီး အပှၤဒုးသံဝဲတဂၤမး, ဒီးဟံးဝဲတၢ်လီၢ်န့ၣ်ဒီး ဖဲန့ၣ် ပှၤန့ၢ်ဝဲဒၣ်ကျိဒီဒူၣ်ယၤမ့ၢ်နီၤ, ပှၤန့ၢ်ဝဲဒၣ်ကၢ်သီဃုဆံမးမးမ့ၢ်ဂ့ၤ, အချံမ့ၢ်ဂ့ၤ, ဝဲလၢအဝဲဒၣ် G2 G3 ဧါ G4 ဧါ ဒီဒူၣ်ဒီထၢညါ လၢမၤကၢၤန့ၣ် ပှၤလဲၤထီၣ်လၢဟါခီလီၤ 9 နၣ်ရံၣ်ဘၣ်ဒီး တၢ်လီၢ်န့ၣ် ပှၤလဲၤထီၣ်နၤအံၤန့ၣ် ကအိၣ်ပှဲၤမံးနံးလဲၣ် ကအိၣ်ဝဲဒၣ် 15 မံးနံးလၢအမံးနံး 30 ဘၢၣ်စၢၤမ့ၢ်နီၤ, အဝဲဒၣ်လဲၤထီၣ်န့ၣ်ဒူလီၢ်ဃီလီၤ တၢ်ပလ့ၤတၢ်လီၢ်လီၤ တၢ်လဲၤထီၣ်တကၠိဖိန့ၣ်လီၤ နနၤယၤဒုး တုၤလၢပှၤလဲၤထီၣ်န့ၢ်ဝံၤအလီၢ်ခံန့ၣ် အဝဲဒၣ် ပယီၤသုးလၢအအိၣ်လၢ ကျိဖးဒိၣ်လၢဘံၣ်အီၤကၢမ့ၢ်နီၤ အဝဲသ့ၣ်အိၣ်လၢဘံၣ်အီၤကၢသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢသဝီပူၤန့ၣ်, တၢ်လၢဒုၣ်ဒါတမံၤန့ၣ် အဝဲကဲန့ၣ်နီၣ်ယုၢ်လီၤ, အလဲၤပှၤလဲၤထီၣ်ခးအီၤ မ့ၢ်ဝံၤန့ၣ် အဝဲသ့ၣ်န့ၣ် ဟးခးလီၤကျိလီၤ, ပှၤလၢကလီၤမ့ၢ်ဘၣ်ကၠီပကီၢ်ဖိသ့ၣ်တခဲဘၣ် ကဘၣ်ပှၤကညီတခဲဘၣ်, ကယဲၢ်ဘ့ၣ်တၢ်အိၣ်လဲၤသးသမူန့ၣ် အဝဲသ့ၣ်တခဲနီတခါမး အဃိန့ၣ် ပှၤစဲန့ၣ် ယဆိကမိၣ်န့ၣ် တၢ်ဝံတၢ်နါမ့ၢ်ဂ့ၤ တၢ်လၢ အတကြၢးတဘၣ်မ့ၢ်ဂ့ၤ ဟဲနုာ်လၢသးပူၤလၢာ်လံမ့ၢ်နီၤ, အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒ်န့ၣ် အဝဲဒၣ်လၢသုးက့ဃု လၢကၠဲၣ်ဒိၣ်တကပၤ သုးက့ဃု သုးရ့ၣ် 18 သုးဒ့တၢလၢလွံၢ် ဒီးဒီနၣ် အသုးကျိၤသ့ၣ်တဖၣ်ပာ်ဖှိၣ်ထီၣ်အသးဒီးမၤန့ၢ်ဝဲဒၣ်ပယီၤ ပလ့ၤစခန်းတဖျၢၣ်အဂ့ၢ်န့ၣ် အဝဲဒၣ်ပသ့ၣ်ညါဘၣ်န့ၣ်လီၤနီၤ. အဃိန့ၣ် ပသ့ၣ်ညါလၢသုးက့ဃုတဘျီညါန့ၣ် ဟူးဂဲၤဝဲ လၢသံကတၢၢ်ဂ့ၤကတၢၢ် မၤဝဲလံမ့ၢ်နီၤ. အဃိန့ၣ် လၢပဝဲတက့ၢ်အီၤဒုဒီး လၢပအိၣ်လၢထံဂၤကီၢ်ဂၤတက့ၢ် ပကဂုာ်ကျဲးစၢးမၤစၢၤဝဲသ့ၣ်လၢကျဲဒ်လဲၣ် ဒီး ပတၢ်လၢပမၤသံသ့ၣ်တဖၣ်မ့ၢ်နီၤ, တၢ်လၢတၢ်ထုကဖၣ်မ့ၢ်ဂ့ၤ, တၢ်လၢတၢ်တိစၢၤမၤစၢၤမ့ၢ်ဂ့ၤ, နယီဒုန့ၣ် ပ KNLA အီၤဒုန့ၣ် ပသ့ၣ်ညါဝဲဒၣ်တခါလၢ အဝဲသ့ၣ်န့ၣ် တဃ့ကိၢ်ဃ့ဂီၤဝဲဒၣ်ပကမျၢၢ်သ့ၣ်တဖၣ်ဘၣ်မ့ၢ်နီၤ. သနာ်က့ဒုဒီးကမျၢၢ်မ့ၢ်အိၣ်ဒီး မ့ၢ်အဲၣ်ဒိးဟ့ၣ်တၢ်တိစၢၤမၤစၢၤအီၤဒုန့ၣ် ဟ့ၣ်ဝဲသ့ မၤစၢၤသ့, နာ်က့န့ၣ် လၢကအိၣ်ဒီးတၢ်ဒုးရဲၣ်ကျဲၤတဘျီဂ့ၤတဘျီဂ့ၤ, တမံၤဂ့ၤတမံၤဂ့ၤန့ၣ် အဝဲသ့ၣ်တဃ့ဝဲဘၣ်, ဒီးတပာ်ဖျါဝဲဘၣ်. ဘၣ်မနုၤဃိလဲၣ်ဒီး တၢ်လၢတၢ်ဒုးတၢ်ယၤ အဝဲတၢ်ဖံးတၢ်မၤဒီး နတဲဒုးသ့ၣ်ညါကမျၢၢ်တသ့ဘၣ်, နတဲဒုးသ့ၣ်ညါဝဲဒၣ် အဝဲဒၣ် နသကိးလၢအဘူးအတံၢ်မ့ၢ်ဂ့ၤ, နဖိနမါမ့ၢ်ဂ့ၤ, နတဲဒုးသ့ၣ်ညါတသ့ဘၣ်မ့ၢ်နီၤ. အဃိဒီး ခဲကဲဒၣ်န့ၣ် ပသ့ၣ်ညါဝဲဒၣ်လၢ မ့ၢ်လၢ KNLA တက့ၢ်ဒီး အဝဲသ့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီဒုးဃံးဃံးလီၤ. လၢဘၣ်ဃးလၢ တၢ် မ့ၢ်ကလဲၤထီၣ်တၢ်ဒုးတဘျီဂ့ၤတဘျီဂ့ၤန့ၣ် အဒိၣ်ဂ့ၤအဆံးဂ့ၤ, အဝဲဒၣ်တၢ်ထုးထီၣ်တၢ်သိၣ်တၢ်သီလၢတၢ်တဘၣ်ဒုးသ့ၣ်ညါဝဲဒၣ် ပှၤလၢနအဲၣ်မ့ၢ်ဂ့ၤ, ပှၤလၢ အဝဲဒၣ်နရ့မုာ်မ့ၢ်ဂ့ၤ, ပှၤလၢနဖိမ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, တဘၣ်ဒုးသ့ၣ်ညါမ့ၢ်နီၤ. ဒီးတၢ်ဂီၤဆံၣ်ဂီၤတဘၣ်ဒုးအထီၣ်ဘၣ်လၢ တၢ်ခးလိာ်သးတဘျီအတီၢ်ပူၤန့ၣ်, အဃိန့ၣ် အဝဲသ့ၣ်အိၣ်ဒီးတၢ်သိၣ်တၢ်သီဒ်န့ၣ်မ့ၢ်နီၤ. ယဆိကမိၣ်န့ၣ် ပှၤလၢ အတလူၤပိာ်ထွဲဝဲဒၣ်တၢ်သိၣ်တၢ်သီဘၣ်ဒီး ယဆိကမိၣ်ဒီးကဘၣ်ဝဲဒၣ်တဲဒီး တလါမ့ၢ်နီၤ, ဆူကတၢၢ်တလါ မ့မ့ၢ်လၢသုးက့ တၢ ခံ သၢသ့ၣ်လၢအဝဲဒၣ်ဃုဒီးလၢယဲၢ်သ့ၣ်ဒီး အဝဲသ့ၣ်မၤဝဲယဲၢ်န့ၣ် အဝဲသ့ၣ်မၤဝဲဒ်န့ၣ်မ့ၢ်နီၤ. ဘၣ်မနုၤလဲၣ်ဒီး ခီဖျိလၢမၤဝဲဒ်န့ၣ်အဃိဒီး အဝဲဒၣ် န့ၢ်ဝဲဒၣ်ပယီၤတၢ်လီၢ်တခါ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  လၢတၢ်ကစုဒု, လဲၤကစုဒု ဟဲက့ၤကစုဒု, ဒီးပာ်ဖျါက့ၤတၢ်ဂီၤတၢ်ဖျီၣ်သ့ၣ်တဖၣ်ဒီးကစုဒုအဃိန့ၣ် မ့ၢ်တၢ်လၢအဂ့ၤဒိၣ်မး ဒီးမ့ၢ်တၢ်လၢ ကြၢးပာ်ကဖၢလၢသးမ့ၢ်နီၤ လၢအဝဲသ့ၣ်တၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် ပပှၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ KNDO မ့ၢ်ဂ့ၤ အဝဲဒၣ် သုးပာ်ဖှိၣ်မ့ၢ်ဂ့ၤ ဆိကမိၣ်လၢ သုကကွၢ်လိတၢ်သ့ၣ်တဖၣ်အံၤဒီး သုကမၤလိန့ၢ်တၢ် ဒီးသု ခါဆူညါတၢ်သုတၢ်ကျဲၤမ့ၢ်အိၣ်သ့ၣ်တဖၣ်ဒီး သုကဂုာ်ကျဲးစၢးမၤလၢအဂ့ၤကတၢၢ် လၢတၢ်ဘံၣ်တၢ်ဘၢဂ့ၤဂ့ၤ. ပဒုးတၢ်န့ၣ် တမ့ၢ်တၢ်လၢ အဝဲဒၣ် ပကဘၣ်ပာ်ဖျါထီၣ်ဒီး ဒ်သိးဒီး ပကကွၢ်အဂီၢ်တမ့ၢ်ဘၣ်မ့ၢ်နီၤ လၢပသးသမူအဂီၢ် ပကဘၣ်ကၢၤတ့ၢ်ဂၤ ပကဘၣ်ကွၢ်ထွဲအံၤမ့ၢ်နီၤ. ဘၣ်မနုၤလဲၣ် တၢ်လၢတၢ်ဒုးတၢ်ယၤဆၢကတီၢ်န့ၣ် ကျိချံပှၤသၣ် ပှၤခးနၤ ပှၤခးကြီကျိနၤအံၤန့ၣ် မ့ၢ်အဲၣ်ဒိးဘၣ်ပှ့ၤနၤန့ၣ် ဘၣ်ပှ့ၤသ့လီၤန့ၣ်ဧါ. အဃိန့ၣ် ပှၤကိးဂၤဒဲး မ့ၢ်လူၤပိာ်ထွဲဝဲဒၣ်သုးတၢ်သိၣ်တၢ်သီ မ့ၢ်လဲၤတဲဂၤသုးမုၢ်ဒိၣ်တၢ်ရဲၣ်တၢ်ကျဲၤန့ၣ် မ့ၢ်တၢ်လၢအဂ့ၤကတၢၢ်တခါလီၤ. တၢ်အဂ့ၤကတၢၢ်တခါလီၤမ့ၢ်နီၤ. အဃိန့ၣ် ပကြၢးအိၣ်ဒီးတၢ်ထံၣ်ကၠိ ဒီးတၢ်ဖံးတၢ်မၤတခါတခါလၢပဖျဲးအီၤသ့ၣ်တဖၣ် ကလဲၤလၢအဂ့ၤဝီအဂီၢ်န့ၣ် အဝဲဒၣ်သုးမုၢ်ဒိၣ်မ့ၢ်ဂ့ၤ, ကဘျၢၣ်မ့ၢ်ဂ့ၤ, ပှၤကိးဂၤဒဲးမ့ၢ်ဂ့ၤ, ကြၢးအိၣ်ဒီးတၢ်ဆိကမိၣ်တခါဃီဒီး တၢ်နၢ်ပၢၢ်လိာ်သးတခါဃီန့ၣ်လီၤ. အဃိန့ၣ် တနံၤအံၤဒုးပကတဲဘၣ်စၢၤပှဲၤလီၤမ့ၢ်နီၤ. နီၢ်နီၢ်ဒုးအိၣ်ဝဲဒၣ်သုးက့ 6, သုးရ့ၣ် 18, သုးဒ့ 1 လၢလွံၢ် ဒီး ဒီနၢ်စံၣ်ကၠါ ဒီးသုးပာ်ဖှိၣ်သ့ၣ်တဖၣ်ပာ်ဖှိၣ်လိာ်သးဒီး လဲၤထီၣ်ဟံးဝဲဒၣ်ပယီၤ ပလံးစခန်းလၢကၠၢ်ဒိၣ် လၢတနံၤညါအံၤန့ၣ်လီၤ. တၢ်ဘျုးလီၤ ကတဲဘၣ်စၢၤပှဲၤလီၤ.